ယုၢ်က့ၤကလၤယုၢ်လၢဃဲၤ, ကီက့ၤကလၤကီလၢဃဲၤ, တနံၤနံၤဃဲၤမၤဆူလဲၣ်, တလါလါဃဲၤမၤဆူလဲၣ်. ဃဲၤက့ၤဖီမဲာ်ထဲထဲ အကလၤဟဲက့ၤအမံၤဘျဲၣ်. အတူၢ်လိာ်ခီၣ်ဆၢ ဆၢတၢ်အိၣ်မုာ်တၢ်အိၣ်ခုၣ်, တၢ်ဘၣ်မုာ်သးဖှံ, တၢ်အိၣ်ဆူၣ်အိၣ်ချ့တုၤလၢပုၢ်ဝဲၢ် မုၢ်ဂၢ်ဖါတံၢ်ဖံဖုလၢလာ်လၢထး လၢအဘူးလၢအယံၤ ကီလၢ်ဂၤကီလၢ်တီၤဒီး နီၢ်တၢ်ဆၢကတီၢ်လၢမုၢ်နၤခီတၢ်တနၤညါအံၤ လီၤလၢသးဒီး မုၢ်နံၤမုၢ်သီ 27 လါ ခူ ဒီးဝဲဒၣ် ပှဲၤစီလီၤအံၤ သၢသီလွံၢ်သီ စဲသီလံကၤ မုၢ်နံၤမုၢ်သီ 27 လီၤဝဲလွံၢ်သီ နံၣ် 2064 တၢ်ဆၢကတီၢ် 8 နၣ်ရံၣ် 4 နၣ်ထံ တၢ်ဆၢကတီၢ် 8 နၣ်ရံၣ်တုၤလၢ 9 နၣ်ရံၣ်နီၤ ဘၣ်ဃးလၢတၢ် လဲၤလီၤကျဲလီၤလၢမုၢ် လွံၢ်နံၤမုၢ်ယဲၢ်နံၤ ယတိၢ်နီၣ်လီၤသးလၢ 8 နၣ်ရံၣ်တုၤလၢ 9 နၣ်ရံၣ် ဘၣ်ဃးလၢတၢ်ဆိမိၣ်တၢ်ဆိကမိၣ် တၢ်တဲစကံးစကီး ဒိၣ်ဒိၣ်ဆံးဆံး လီၤဆီဝဲဒၣ်လၢတၢ်တဆၢညါအံၤ အကဲတၢ် ဆၢကတီၢ်လၢ အါယံာ်အါဃီ ကံၣ်စုတၢခီၣ်လါခိ ကံၣ်စုလါခိပူၤ တုၤလၢတၢ်ဆၢကတီၢ်လံနီၤ အနီၢ်ဒီးကံၣ်ဝဲဒၣ် ဝံၤဘျုးလၢ်ယံာ်ဘျုးလၢ်ဃီလံ မ့ၢ်နၢ်ဟူဘၣ်လၢတနံၤညါအံၤ မုၢ်ဟါလီၤအိးထီၣ်ဘၣ်ဃးလၢတၢ် လုၢ်ဖိထါဖိဘၣ်ဃးလၢ ကံၣ်စုတၢခီၣ် ဖးကွၢ်ထါ ထါကံဝဲ ဒီးကနၣ်တၢ်ဒီး စုစူၣ်စညိ စုစူၣ်စညိ ဒိၣ်မး ဒီးတၢ်ဆၢကတီၢ်လၢ အဂၤ တၢ်ဆၢညါအံၤ အနီၢ်ကံၣ်စုလံတၢ်နံၤညါလၢခိၣ်ဂီၤထံးကံၣ်ဝဲဒၣ် တဟါညါဒီးကိးဒ် ဒ့ၣ်စံဒါ ဒီးတနီၤ ကဲဆိလၢ ကၣ်ဖၣ်စး ဒီး တၢ်ဂ့ၢ်တၢ်ဂ့ၢ်ဒီး အဂၤ ကဲကတီၢ်စဲး မ်ပအကြၢးတၢ် အန့ၣ်လၢတၢ်ကံၣ်စုတၢခီၣ်န့ၣ်ဒီး အကဲတၢ်တမံၤလၢ အကဲပဂံၢ်ပဂ့ၢ်လၢပကဲပှၤကူပှၤကညီကဘၣ်ဖံးဘၣ်မၤ ပတသးပ့ၤနီၣ်ဂံၢ်ဂ့ၢ်ဘၣ် ကဲတၢ်ဃူတၢ်ဖိး တၢ်ဟ့ၣ်လီၤသးဂံၢ်ဘါ နီၢ်ဘၣ်ဂဲၤထံကစၢ်ကီၢ်ကစၢ် ထံကစၢ် ကီၢ်ကစၢ် တၢ်ကိးမံၤကီၢ်စၢ်ကစၢ်အိၣ်မး ထံကစၢ်အံၤအံၤ ကီၢ်ကစၢ်အံၤအံၤ ပအီၣ်စံပပှ့ၤဘၣ်မံၤ ပအီၣ်မ့ၤပပှ့ၤဘၣ်မံၤ ပှ့ၤဘၣ်မ့ၢ်အိၣ် ပှ့ၤဘၣ်အဘျီ မ့ၢ်အိၣ်ဆံး ဟ့ၣ်က့ၤပှၤဂ့ၢ်ဖိဂ့ၢ်လံၤ ထံကစၢ်ကီၢ်ကစၢ်ပကိးထီၣ်အမံၤ မၤတၢ်တမံၤဂ့ၤ ပှၤကညီက မၤတၢ်တမံၤဂ့ၤတကးဂ့ၤဒီး စၢဘၣ်တၢ်စုတၢ်ပှီၤ စၢဘၣ်ထံကစၢ်ကီၢ်ကစၢ်ပအိၣ်စ့ ကီလၢထံကစၢ်န့ၣ်ဒီး แม่น้ำคงคา နကၠီၣ်တဲာ် แม่น้ำคงคา ထံအကစၢ် ထံန့ၣ် အကဲတၢ်ဒိၣ်တၢ်ထီ တၢ်အလိၣ်ဒိၣ်လၢတၢ်အိၣ်တၢ်ဆိးလၢ ပကဲတၢ်ဖိဃၢ်ဟီၣ်ခိၣ်ချၢကိးမံၤဂၤနီၤ တမ့ၢ်ထဲတၢ်ဖိဃၢ်ဘၣ် တၢ်စ့ၣ်ဖိဝၣ်ဖိ တၢ်စူၢ်တၢ်ဖျါ နီၢ်မံၤကိးမံၤကိးကၢ်လၢ ဟဲအိၣ်လၢဟီၣ်ခိၣ်ချၢန့ၣ် အကဘၣ်အိၣ်ဒီးထံ ထံမ့ၢ်တအိၣ်တစ့ၢ်ဘၣ် တကၠီပှၤကဲပှၤကူပှၤကညီ တၢ်ဖိဃံဖိဃၢ် ကဘၣ်အိၣ်ဒီးထံ ထံမ့ၢ်တအိၣ်တစ့ၢ်ဘၣ် အိၣ်တစ့ၢ်က့ ထံကစၢ် ကီၢ်ကစၢ် ကီၢ်ကစၢ်န့ၣ် တကမ့ၢ်ဂၤလၢ အဂၤ ဘၣ်ဃးလၢ ထံကီၢ် လၢဟီၣ်ခိၣ်ချၢ พระแม่ธรณี ธรณี န့ၣ် ကီၢ်ကစၢ် ကီၢ်န့ၣ်အိၣ်ဒီးအကစၢ်က့ တၢ်ကိးမံၤကိးကၢ်န့ၣ် ပှၤကညီန့ၣ် ကၠူနၣ်န့ၣ် ကိးမံၤကိးကၢ် အကစၢ်အိၣ်ကိးကၢ် အကစၢ်အိၣ် ဘုန့ၣ်အကစၢ်အိၣ်က့ พระแม่โพธิ์ศพ ဘု ဘုန့ၣ်အကစၢ်အိၣ် တၢ်ကိးမံၤကိးကၢ်န့ၣ် အကစၢ်အိၣ် အကဲတၢ်စူၢ်တၢ်နာ် တၢ်ယူးယီၣ်တၢ်ဖးကဲ ဒ်သိးယူးယီၣ်ဖးကဲတၢ် ဖးကဲတၢ် ကိးမံၤကိးကၢ် တၢ်လၢအလိၣ်ဒိၣ်န့ၣ်ဒီး ပဖးကဲအီၤ, ယူးယီၣ်အီၤဖးကဲအီၤ, နီၣ်ဘၣ်အီၤ. တၢ်လၢတၢ်နီၣ်ဘၣ်န့ၣ် အခါန့ၣ် အကဲတၢ်လၢ တၢ်စူၢ်တၢ်နာ်ဒီး နုာ်ဆူၣ်နုာ်စး, ဒ်သိးတၢ်ဘူၣ်တၢ်ဘါန့ၣ် ပနီၣ်ဘၣ် ကစၢ်ထူကစၢ်ယွၤ လၢတၢ်ဘူၣ်ခိၣ်တၢ်ဘါခိၣ် လၢပစူၢ်ပနာ်ဘၣ်လီၤ ပနီၣ်ဘၣ် ကစၢ်ဃီန့ၣ် ပနီၣ်ဘၣ်ဂ့ၤအဘျုးအဖှိၣ် နီၣ်ဘၣ်ဂ့ၤ အဂၤ အတၢ်ဂ့ၤတၢ်ဘၣ် လၢဟ့ၣ်လီၤတၢ်အိၣ်တၢ်ဆိး, ပမ့ၢ်ဆိကမိၣ်ထံ ဆိကမိၣ်ဆး မုာ်အီၤတၢ်ဆိကမိၣ်ကယါ လၢပဟူစၢ်ကိးဝဲဒၣ်လၢ โยนิโสมนสิการ န့ၣ် การพิจารณาไตร่ตรองให้รอบคอบ လီၤတံၢ်လီၤဆဲး တၢ်တမံၤတၢ်တမံၤ တၢ်ကၢ်န့ၣ် အခီပညီအိၣ်ကိးမံၤကိးကၢ်, အခီပညီအိၣ်ကိးမံၤ, တၢ်ဂ့ၤ တမံၤတမံၤနီၤ တၢ်လုၢ်တၢ်လၢ် တၢ်ဒုၣ်တၢ်ထူ တၢ်လုၢ်တၢ်လၢ် တၢ်ဂ့ၤတၢ်ဂ့ၤတမံၤတမံၤန့ၣ် အခီပညီအိၣ်ကိးကၢ်, တမံၤတမံၤန့ၣ် အခီပညီအိၣ်ကိးကၢ်, ပမ့ၢ်ကွၢ်လီၤတံၢ်လီၤဆဲး မုာ်အီၤတယီတဲတၢ် ဆိကမိၣ်ကယါလီၤတံၢ်လီၤဆဲးန့ၣ် အခီပညီအိၣ် တၢ်ဒုးတမံၤတမံၤန့ၣ် အခီပညီအိၣ် ကိးမံၤကိးကၢ်, တၢ်လုၢ်တၢ်လၢ်တမံၤလၢမၤ လၢခံလၢပျၢၤလံမး, မ့ၢ်ဒ်ဒီးတၢ်တီခဲအံၤန့ၣ်ဘၣ်ဘျီ တၢ်ဟဲစီၤအရၣ်, တၢ်ဟဲစီၤအရၣ်ဒီးမ့ၢ်လၢပ ဆၣ်ဖိနီၣ်က့ၤအီၤတနီၤ, အတချုးဘၣ်တၢ်ခံဘၣ်တနီၤ, အတဘၣ်ဒီးထံဘၣ်ဒီးကီၢ်ဘၣ်တနီၤ, ဒီးပကၢက့ၤအီၤ ပပြၤက့ၤအီၤတနီၤ, မ်ဒီးတၢ်ဘၣ်မံဘၣ်စၢ်လၢပပြၤက့ၤအီၤန့ၣ်ဒီး အမ့ၢ်လၢ ဘၣ်မံမံကၠီကၢ်လၢအဂ့ၤလၢအအိၣ်န့ၣ် အလီၤမၢ်ဖီၣ်ဒီးပပြၤက့ၤတၢ်အခံ, တၢ်ဂ့ၤတၢ်ဘၣ် ဘၣ်မံဘၣ်စၢ်အအိၣ်ဒီးတၢ် အဂၤဂ့ၢ်တၢ်ကျိၤန့ၣ် မ့ၢ်ဒ်ဘၣ်ဘျီ ပမ့ၢ်ပြၤက့ၤအီၤဒီးဒ်သိး အဂၤအလီၤမၢ်ဖီၣ်ဝဲအခံက့ၤ, အန့ၣ်တၢ်ကိးမံၤကိးကၢ်န့ၣ် ပဘၣ်ဆိကမိၣ်ကယါ, တၢ်လၢအခုၣ်ထီၣ်တမံၤတမံၤလၢခံလၢပျၢၤန့ၣ် ခီပညီ အဘျုးကဘၣ်အိၣ်လီၤ, အဘျုးကဘၣ်အိၣ်, အဘျုးမ့ၢ်တအိၣ်န့ၣ်ဒီး ပတမၤက့ၤဘၣ်နီၤ, လၢခံလၢပျၢၤ ဖံဖုလၢညါလၢညါန့ၣ်ဒီး တမၤကီဝဲက့ၤဘၣ်, အမၤဝဲန့ၣ် ခီပညီ တၢ်ဘၣ်လၢ အဘျုးအဖှိၣ်အိၣ်, အဘျုးအဖှိၣ် တမံၤတမံၤတကးတကး လၢအဂၤ အအိၣ်ဒီးပှၤ ဖးလီၤတၢ်ဖးလီၤတၢ်တဲလီၤလၢလုၢ်ဖိထါဖိ, လုၢ်ဖိထါဖိ ထါတဖျၢၣ်တဖျၢၣ်န့ၣ် အခီပညီယီၣ် အခီပညီရၣ် အခီပညီအါ, ဒ်သိးကဝံၤကလၤန့ၣ် ပှၤညီကလၤ, ပှၤညီကလၤန့ၣ် 37 မံၤတဂ့ၤ, ပှၤညီန့ၣ် အကလၤန့ၣ် တဲအကလၤ အကလၤ 37 မံၤညါ လၢပှၤကညီန့ၣ် မ့မ့ၢ်ယိၤဒၣ်န့ၣ် 32 ဧါနီၤ, ပှၤညီဒီး အကလၤရၣ် ကလၤ 37 မံၤညါဒီး 37 မံၤန့ၣ် ပနီၢ်ဘၣ်တလၢတဆံဧါ, နီၢ်ဘၣ်တလၢတဆံဧါ, လၢအဂၤ အအိၣ်ဒီးပှၤ အကလၤ, ပှၤညီကလၤ 37 မံၤ, အန့ၣ်တဲတဲန့ၣ် အဘၣ်ဃးဒီးလၢအဂၤ မ့ၢ်လဲၣ် တၢ်စူးအီၤစွဲအီၤ တၢ်မုာ်အီၤစၢၤအီၤ ဂ့ၤခဲလၢာ် န့ၣ် ပှၤညီကလၤန့ၣ် 37 မံၤန့ၣ် အိၣ်မ့ၢ်ကမံၤလီၤ. အအိၣ်ဝဲဒၣ် တၢ်တဲလၢကလၤ အဘူးပှၤအိၣ်ဘူးပှၤထုး တခီလဲၤဒီးဆူ ပမ့ၢ်ဖးဖှိၣ်န့ၣ် အအိၣ်ပှဲၤဒၣ်အံၤနီၤ အအိၣ်ဘူးပှၤ, ဃီဃီဒီးလဲၤဒီးဆိတၢ်ဖိဃၢ်, တၢ်ဖိဃၢ်န့ၣ် တမ့ၢ်တၢ်ကကအါလၢတၢ်ဖိဃၢ်, တၢ်ဖိဃၢ်ရၣ် တၢ်ဖိဃၢ်လၢတၢ်တဲဒီးလၢအပြံတုၤလၢအဒိၣ်, လၢအပြံတုၤလၢအဒိၣ်, အဘူးပှၤကီဒ်န့ၣ် ကလါခိၣ်စူ ကလါခိၣ် ကလါ ကလါလၢပခိၣ်စး ပကလါန့ၣ်အိၣ်လၢပခိၣ်, ဒ်သိးပခိၣ်နူာ်ခိၣ်ပျ့ၤ ပခိၣ်စးခိၣ်ထံန့ၣ် အတၢ်လၢအလိၣ်ဒိၣ်မးနီၤနီၤ, တၢ်လၢပခိၣ်စးန့ၣ် ကဲတၢ်လၢအလိၣ်ဒိၣ်, နကလါအိၣ်လၢပခိၣ်က့န့ၣ် ကလါခိၣ်ထံ အကိးဝဲဒၣ်ကလါခိၣ်ထံ, ပခိၣ်ထံန့ၣ် တၢ်ထီဒုး အလိၣ်ဒိၣ်ဒုးခိၣ်ထံန့ၣ် ဝဲညီ, ခုဒီး လၢအဆံဒ်န့ၣ် ခိၣ်ထံဘီၣ်ဘၣ် ခိၣ်ထံဘီၣ် စနၢ်ပှၢ်ဘူး, န့ၣ် ဖိသၣ်ဟိဒံး, ပနံၣ်စှၤလါစှၤဒ်န့ၣ် ခိၣ်ထံဘီၣ် စနၢ်ပှၢ်ဘူး ပတဲ, စနၢ်ပှၢ်တတီၢ်ဒံး ခိၣ်ထံဘီၣ်ဒံး, န့ၣ်မ့ၢ်ပှၢ်ထီၣ်ပှၢ်လၢခိၣ်ထံပှၢ်န့ၣ်, မ့ၢ်စ့ၢ်န့ၣ်, အန့ၣ်ကလါခိၣ်ထံ ကလါစနၢ်ပှၢ် ကလါအိၣ်ခိၣ်ထံ ကလါအိၣ်ဒီးစနၢ်ပှၢ်ဒီး, ကလါစနၢ်ပှၢ်, စနၢ်ပှၢ်န့ၣ် ကဲတၢ်လိၣ်ဒိၣ်ဒီးတမံၤဒီးက့ၤ, တၢ်လိၣ်ဒိၣ်ဒီးပသူၣ်ပသးညါ ကလါလၢပသး, ကလါ, ကလါလၢသး, ကလါအိၣ်လၢပသး, ဒီးတသးတမံၤ, န့ၣ်, အဃိဒီးတမံၤဒီးန့ၣ် ကလါအိၣ်လၢစုစ့ၣ်, စုစ့ၣ်စုဆွဲ ကလါစုစ့ၣ် ကလါစုဆွဲ စုစ့ၣ်န့ၣ်ဒီးအလိၣ်ဒိၣ်က့ၤ, စုဆွဲဒီးအလိၣ်ဒိၣ်က့ၤ, အိၣ်ဒီးစုစ့ၣ်ဒီး တလၢထီၣ်ပှဲၤဒီး, အိၣ်ဒီးစုဆွဲဒီးတလၢထီၣ်ပှဲၤဒီး, ကလါစုစ့ၣ် ကလါစုဆွဲ ကဘၣ်အိၣ်, ကလါစုစ့ၣ် ကလါစုဆွဲ, အဃိဒီးကလါလၢခီၣ် ကလါန့ၣ်အိၣ်လၢပခီၣ်, ခီၣ်ခံပၤ ခီၣ်ခံပၤန့ၣ် ကလါအိၣ်တတီၤ, ခီၣ်စ့ၣ်ခီၣ်ဆွဲ, အန့ၣ်ပှၤညီကလါလၢအိၣ်ဒီးပှၤအီၤ, လၢအိၣ်ဒီးပှၤန့ၣ်အိၣ်ပှဲၤန့ၣ်, လၢကလါလၢအအိၣ်ဒီးပှၤ, လဲၤဒီးဆူမဲာ်ညါန့ၣ် ကလါအိၣ်ဒီးလၢတၢ်ဖိဃၢ် တၢ်ဖိဃၢ်န့ၣ် တၢ်တဲလၢ အဂၤ အအိၣ်လၢထံကျိပူၤ, အအိၣ်လၢထံ, အအိၣ်လၢခိ, ကလါ, ကလါလၢထံန့ၣ် ကလါတၢ်တဲလၢညၣ်ဖိန့ၣ်, ကလါညၣ်ဖိ ကလါညၣ်ဖိစူ, ကလါညၣ်ဖိစူ, ကလါန့ၣ်အိၣ်လၢညၣ်ဖိစူတမံၤယဲၢ်, ပတဲဒၣ် ညၣ်ဖိစူန့ၣ် ကဲပကလါတခါက့ၤ ကလါညၣ်ဖိစူ, ကလါဒီးတခါန့ၣ် ကလါထံဃၣ်, ထံဃၣ်န့ၣ် ကဲပှၤညီကလါအိၣ်က့ၤ, ပှၤညီကလါထံဃၣ်, ကလါချိၣ်, ချိၣ်န့ၣ်ကဲ ပှၤညီကလါက့ၤ ချိၣ်န့ၣ် အအိၣ်လၢခီၣ်စူၤခိၣ်အတစဲး, အိၣ်လၢထံကျါတစဲး, ครึ่งบกครึ่งน้ำ สะเทินน้ำสะเทินบก အန့ၣ်ကလါချိၣ်, ကလါချံ, ချံန့ၣ်ဒ်န့ၣ်က့ၤ, ချံန့ၣ် အိၣ်ထံကျါအစ့, အိၣ်ခီၣ်စူၤခိၣ်အစ့, ပတဲချံန့ၣ် အကဲတၢ်ဖိဃၢ်တမံၤလၢ အနံၣ်ထီလါထီဒုး, တၢ်ဖိဃၢ်န့ၣ် အနံၣ်ထီလါထီ, အန့ၣ်တၢ်ဖိဃၢ်လၢအနံၣ်ထီန့ၣ် ကလါချံ, ကလါန့ၣ် ပှၤညီကလါအိၣ်လၢချံ, ကလါဆွဲ, ဆွဲ, ဆွဲန့ၣ် အကဲပှၤညီကလါတခါက့ၤ ကလါဆွဲ, ကလါစံးဒီး, ကလါစံးဒီး, ကလါန့ၣ် ပှၤညီကလါန့ၣ် အိၣ်ဒီးစံးဒီးတခါက့ၤ, ကလါဒ့ၣ်, ဒ့ၣ်န့ၣ်ကအိၣ်ဘျုးလၢ်ကၢ်ဒီး, မ့ၢ်ဒ့ၣ်ကီအဒ့ၣ်ဆံးအဒ့ၣ်ပနၢ်ဒ့ၣ်ဘဲအဒ့ၣ်အူၣ်ဒ့ၣ်တၢဒ့ၣ်ခဲလၢာ်ခဲလၢာ်နီၤ, မ့ၢ်ပှၤညီန့ၣ် တဲကလါဒ့ၣ်ဝံၤန့ၣ် တမ့ၢ်ဒ့ၣ်ညါလၢသ့ၣ်ညါယဘၣ်, ဘၣ်ဂၤကလါလၢဒ့ၣ်ကွၢ် ဘၣ်ဂၤကလါဒ့ၣ်ဆံးအသ့ၣ်ညါလၢဘၣ်ကွၢ်ဒ့ၣ်ဝံၤန့ၣ်လီၤ, အန့ၣ်ကလါဒ့ၣ် ကလါညၣ်ဖိ, ညၣ်ဖိလၢ မုၢ်ခီန့ၣ် ညၣ်ဖိစူတခါလံနီၤ, ကလါညၣ်ဖိထူအပၢ်ဒီး ညၣ်ဖိလၢ အဂၤ အစံ ပကိးလၢအပဲလဲၣ်, ညၣ်ဖိလၢအပဲလဲၣ်တကဲး မ့ၢ်ညၣ်ဖိစူန့ၣ် အဖျၢၣ်ဖျၢၣ်, ကလါညၣ်ဖိဒီးက့ၤ, အအိၣ်ဒီးတမံၤဒီးက့ၤ, ကလါထိၣ်, ထိၣ်, ထိၣ်န့ၣ်ဒီး အအိၣ်လၢတၢ်တီခံတၢ်တီလိၤ, ထိၣ်န့ၣ်အါလၢအိၣ်လၢတၢ်တီခံတီလိၤ, စူၤစ့ နဂၤကလါ လၢထိၣ်န့ၣ်ဒီး စူၤစ့, ကလါစ့, စ့န့ၣ်ကဲ ပှၤညီကလါယီၤ, ကလါစ့, ကလါစ့ အိၣ်ဒီးက့ၤ, ဈေးန့ၣ်ဒီဘျုးလၢ်မံဒီးက့ၤနီၤ ဈေးန့ၣ် ဈေးကီးရၣ် ဈေး မ့ၢ်လီၤ ခိၣ်ဒီးခိၣ်လၢ ဈေး ကလါ ကွဲးလဲၤဘီ ထီၣ်ထီၣ်ကဲကွဲးလဲၤဘီ ထီၣ်ထီၣ်ကဲကွဲးလဲၤဘီ အမဲၣ်ပီၤ helicopter ကဘီဘီဝံၣ် န့ၣ် အခဲပှၤကညီကလါက့ၤ ကလါကွဲးလဲၤဘီ အိၣ်ဒီးက့ၤ ကလါ ကၠီၣ်ကပ့ ကၠီၣ်ကပ့န့ၣ်ကဲပှၤကညီကလါက့ၤ ကလါကၠီၣ်ကပ့ ကၠီၣ်ကပ့ ကလါ အကၠီၣ်ကပ့န့ၣ် အကဲတၢ်ဖိဃၢ်ဒီးတမံၤဒီးလၢ အဂ့ၤတမံၤဒီးက့ၤ အဂ့ၤတမံၤ အမုာ်လၢ ကညါလဲၣ် တၢ်ပူတၢ်ဖီ တၢ်ဆူးတၢ်ဆါ အအိၣ်ခုၣ်ထီၣ်စ့ အက့စီဒီးမး တၢ်ပူတၢ်ဖီ ကလါ ထိၣ်ချုၣ် ထိၣ်ချုၣ် ကလါထိၣ်ချုၣ် ထိၣ်ချုၣ်န့ၣ် အအိၣ်လၢထံ နၢ်ခွါခံက့ၤနီၤ စံးဒိးဝါပှၢ် ထိၣ်ချုၣ် ကလါစကံန့ၣ် စကံန့ၣ်ကဲပှၤကညီကလါယီၤ ကလါစကံ အိၣ်ဒီးက့ၤ ကလါဒိကအိ ဒိကအိဒီး တၢ်ကဲထိၣ်တမံၤက့ၤ ကဲထိၣ်တမံၤက့ၤ မ့ၢ်ဒ်ဒိကအိန့ၣ် အဟးဃုအီၣ်အဆၣ်လၢမုၢ်နၤခီ မုၢ်ဆါခီမံ နဂၤလၢမံ မုၢ်ဆါခီ ဟးဃုအီၣ်ဒီးမုၢ်နၤခီန့ၣ် အကလါကဲဒိကအိဘၣ် ကလါဒိကအိ ဒိကအိ ဒိကအိန့ၣ် မ့ၢ်ချံဖးဒိၣ်လၢစ့ၢ်ကီးန့ၣ် ဝဲကၢ်ဒိကအိ နမ့ၢ်ချံဒိလဲၣ်လီၤ အဒိဒၢတဲဒၣ် မ့ၢ်ဒိဒၢ မံမုၢ်နၤခီ နမံမုၢ်ဆါခီ ဃုအီၣ်ဒီးမုၢ်နၤခီမးလီၤ ဂီၢ်ပလံၤတၢ်ဒၢတဲဒၣ် ယကဲဒိန့ၣ် ပလံၤတၢ်ဒီးက့ၤ ကလါဒိကအိ ကလါထီတံၢ် ထီတံၢ်ထီမံၤ ကလါထီတံၢ် ကလါထီမံၤ ထီတမ့ၢ်အမံၤဘၣ် ထီလၢပှၢ်အိၣ် ထီပှၢ်အိၣ် တဲထီမံၤဘၣ် ထီပှၢ်အိၣ် ကလါထီတံၢ် ဒ် ကလါထီတံၢ် ကလါစဃံၣ်ခီၣ် စဃံၣ်ခီၣ်န့ၣ် လၢခံလၢပျၢၤန့ၣ်အိၣ်နီၤ လၢမံလၢ်ပှၢ်ပူၤ မ့ၢ်တၢ်တခဲတအိၣ်ဒၣ်နီၤ စဃံၣ်ခီၣ်ပှၤ အိၣ်လၢက့ၤလၢ တၢ်ကွၢ်ဒီအလီၢ်လၢ စူၢ်စါယၤန့ၣ် လၢမံလၢပှၢ်ဝဲထံၣ်စဃံၣ်ခီၣ်နီၢ်ကီၢ်လၢဂၤ ကလါစဃံၣ်ခီၣ် အိၣ်က့ၤ စဃံၣ်ခီၣ်န့ၣ် ကဲထီၣ်ဖိဃၢ်တမံၤန့ၣ် လၢ အဘ့ၣ်တီၣ်ယဲ ဘ့ၣ်တီၣ် ညါကလါစဃံၣ်ခီၣ်ဝံၤဒီးကလါ အဂၤခွံၣ်ဒိ ကလါခွံၣ် ခွံၣ်န့ၣ်အိၣ်ဘျုးလၢ်ကၢ်ဒီးက့ၤ ခွံၣ်ဂီၤခိၣ် ခွံၣ်လါခိၣ် ခွံၣ်ဒိ ခွံၣ်န့ၣ်ဘျုးလၢ်ကၢ် ဘျုးလၢ်ခွံၣ်အီၤ ဘျုးလၢ်မံၤဘျုးလၢ်ကၢ် ကလါခွံၣ် ကလါ ခ့ဇုၢ် สิงโต ခ့ဇုၢ် ကလါကီကျဲးဧါ မ့ၢ်နီၢ်ကီၢ်လၢကီကျဲးစ့ယ့ ကီၢ်ခ့ဇုၢ်စ့ယ့ ကလါကီကျဲး ကလါခ့ဇုၢ် န့ၣ်ဒီးတမံၤ ကဲပှၤကညီကလါယံၤဒီး ကဒါလၢအိၣ်ဒီး နဂၤလၢကလါအိၣ်ဒီးမ့ၢ်ကလဲၣ်န့ၣ် တၢ်ဟူးတၢ်ဂဲၤစကဲစဝါန့ၣ် အလီၤဂာ်လီၤစးလၢတၢ်အူတၢ်ဖိဃာ်အူန့ၣ် လၢတမံၤဒီးက့ၤ ကလါ တၢ်စူ ကလါတၢ်စူအိၣ်ဒီးက့ၤ ကလါတၢ်စူ တၢ်စူန့ၣ် အကဲထီၣ်ဖိဃာ်တမံၤလၢ အိၣ်လၢစံးဒိးပှၤပှၢ်ဒီးက့ၤ လၢမံလၢ်ပှၢ်ပူၤ တမံၤဒီးက့ၤ ဒီးခဲန့ၣ်တပီၢ်အိၣ်ဒီးလၢက့ၤဘၣ် လၢမံလၢ်ပှၢ်ပူၤ အိၣ်ဒီးနီၣ်ဒံး လၢပှၢ်ဖးဒိၣ် အိၣ်ထါယါန့ၣ် ကအိၣ်ဒီးနီၣ်ဒံး ကလါဘီၣ်စိၣ် ကလါဘီၣ်စိၣ် ဒ်န့ၣ်ဒၣ်က့ၤဘီၣ်စိၣ်န့ၣ် လၢစံးဒိးပှၤပှၢ်န့ၣ် ကအိၣ်ဒီးနီၣ်ဒံးကၢ် ဒီး တမ့ၢ်ဒီး ဟးဃုညီညီလၢၤဘၣ်, တအိၣ်ပီၣ်အိၣ်နီတက့ၢ်လၢၤ, အန့ၣ်ကလါဘီၣ်စိၣ်, ကလါကီၢ်စူၤပှၢ်, ကီၢ်စူၣ်ပှၢ် ကီၢ်စူၣ်ပှၢ်န့ၣ် အိၣ်တနီၤဒံးအီၤ, မ့မ့ၢ်လၢမုၢ်စ့ၣ်ခံန့ၣ် အိၣ်ဒံးဘျုးလၢ်တီၤဒံးအီၤ, ဝဲကျုၢ်ထးမဲာ်လိၣ်ခံန့ၣ်အိၣ်ဒံး, လၢပိာ်ညဲခံပၤခီန့ၣ် အိၣ်ဒံးကး, အန့ၣ်လၢ အဂၤ မ့မ့ၢ် ตำบลบ้านจาน န့ၣ် မ်တအိၣ်နီတီၤလၢၤယၤ, ตำบลบ้านจาน တအိၣ်နီတီၤလၢၤ နၢ်ဟူ ကီၢ်စူၣ်ပှၢ်ကီးလၢၤ, မ့မ့ၢ်ကဲမလိာ်ပှၤန့ၣ် အိၣ်ဘျုးသးစံးဒီး လၢပီၣ်စဃၣ်ထး လဲၤဆူ အမ့ၢ်ဖးပူထး လဲၤဆူဝဲကျုၢ်ထး လဲၤဆူ မဲာ်လိခံဒ့ၣ်ဃ့ခံန့ၣ်ပၤခီန့ၣ် အိၣ်ဒံး, အိၣ်ဒံး, လီၤ, လၢမဲာ်လိခံ တၢ်မ့ၢ်ကိၢ်လီၤဂီၤခီ ကီၢ်စူၣ်ပှၢ်ကီး စဒုးစညိဒံးက့ၤ, ကီၢ်စူၣ်ပှၢ်န့ၣ် ကဲပှၤညီကလးတခါက့ၤ, ကလး အဂၤ ဖျဲး ကလးဖျဲး ကလ့ၣ်ဝီ, ကလူၢ်ဝီ ကလ့ၣ်ဝီ, ကလးဒီလ့ၣ်ဂၤ, အိၣ်ဒီးက့ၤ န့ၣ် ဒီလ့ၣ် ကလ့ၣ်, ပကိးဒီလ့ၣ် ဒီလ့ၣ်နီၤ ကလးဒီလ့ၣ်န့ၣ် ကဲကလးက့ၤ, အဃိဒီး ကလးစုလဲ, စုလဲန့ၣ် အကဲစုတမံၤလၢ ဖျဲး ဖျဲးကျါလီၤ, စုလဲန့ၣ် ဖျဲး ခရၢထီစ့န့ၣ်ဒီး တဝဲခရၢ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  လဲၤခရၢခရၢခရၢန့ၣ်, ကလးစုလဲ ကလးလံလူၢ်, ကလးလံလူၢ်, လံလူၢ်န့ၣ်ကဲပှၤညီကလး, ကလးလံလူၢ်, တကဲစုတကးက့ၤမ့ၢ်ဒီး အိၣ်လၢစ့ၢ်ကီးဝးတီ ရၢတကဲး ဃုာ်တၢ်, ကလးလံလူၢ်, ကလးဆွံၣ်မံ, ကလးဆွံၣ်, ဆွံၣ်န့ၣ်အိၣ်ဒီးဆွံၣ်မံဆွံၣ်ဒၢ, ကလးဆွံၣ်, ဆွံၣ်မံဆွံၣ်ပှၢ်ဝဲ, တမ့ၢ်ဆွံၣ်မံဘၣ် ဆွံၣ်ပှၢ်, မံန့ၣ်ခီပညီမံလၢပှၢ်ပူၤန့ၣ် ကိးလၢ ဆွံၣ်မံန့ၣ် မ့ၢ်ထီမံထီဒၢ, တဲမံခါန့ၣ် တမ့ၢ်မံလၢနီၢ်လၢ်ဘၣ် မံလၢမံလၢပှၢ်ပူၤ, အန့ၣ်ကလးဆွံၣ်, ဆွံၣ်မံ, ဆွံၣ်ဒၢ, ကလးမီၣ်လ့, နဂၤနၢ်က့ၣ် တပီဒီနၢ်ဘၣ် တဲဒၣ်ဒီးနီၢ်က့ၣ်နၢ်က့ၣ်န့ၣ် ကလးမီၣ်လ့, ကလးမီၣ်လ့, ကလးစုၢ်, စုၢ်ယၤန့ၣ်လၢ ဆဲးယၤစုၢ်န့ၣ် အီၣ်တၢ်, ကလးစုၢ်, စုၢ်န့ၣ်ကဲပှၤညီကလး, ကလးကဆီ, ကဆီန့ၣ် ကဲတၢ်ဖိဃၢ်လၢဒိၣ်ထူၣ်ဂၤနီၤ, တၢ်ဖိဃၢ်လၢခီၣ်ဒ့အိၣ်လွံၢ်ပၤလၢဒိၣ်ထူၣ် မ့ၢ်ဝဲဒၣ်လၢကဆီလီၤ, ကဆီ, ကလးဂုၢ်, ကလးဂုၢ်, ဂုၢ်န့ၣ်ဒီး ကဲတၢ်ဖိဃၢ်လၢ အဖးထီ, အခီၣ်ဒ့တအိၣ်, ဟးဘျိး, ခီၣ်ဒ့တအိၣ် အစုဒ့တအိၣ်ဒီးထီၣ်စ့ၢ်စ့ၢ်ဒီး အ ความสามารถพิเศษ အိၣ်ဒၣ်ဝဲ, ထီၣ်စ့ၢ်စ့ၢ်, အီၣ်တၢ်ဒီးတဘၣ်တအ့ၣ်တၢ်ဒၣ်လဲာ်ဘၣ်, စိာ်စကျိဝဲဒၣ်န့ၣ် တၢ်လီၤဘှံးလၢဆွ့, ကလးတၢ်ဃီ, တၢ်ဃီ, ကလးတၢ်ဃီ, တၢ်ဃီန့ၣ်ဒီးကဲတပီဒီး တခဲနီၤ, တၢ်ဃီန့ၣ် အဃုတပီညီလၢကဘၣ်, မံလၢပှၢ်အိၣ်တအိၣ်ဒီးလၢကဘၣ် လၢအကတၢၢ်န့ၣ် ကလးတၢ်ဟိ, ကလးတၢ်ဟိ, ကလးတၢ်ဟိ ကလးတၢ်ဃီ, တၢ်ဟိန့ၣ်အိၣ်ဒံးနီၤဒံး, တၢ်ဟိန့ၣ်အိၣ်ဒံး, လၢမံလၢပှၢ်အိၣ်ဘၣ်ပှၢ်ဘၣ်တတီဘၣ်ယံၤယံၤ ကလးလဲၣ် တၢ်ဟိန့ၣ်အိၣ်ဒံးနီၤ, အန့ၣ်ခဲလၢာ်ခဲဆ့န့ၣ် 37 မံၤ ပကိးလၢ ပှၤညီကလး တုၤနံၣ်ဆၢလါဆၢ, ပှၤညီန့ၣ် ကလး ပကိးကလးဟါဘၣ်ဘျီဖုစံပီၢ်ဂီၤ, လဲၤတၢ်က့ၤတၢ်ပှၤညီန့ၣ် တၢ်စူၢ်တၢ်နာ်လီၤ, ဖုစံပီၢ်ဂီၤဘၣ်ဘျီဒီး ပတဲကလးဟါ, ကလးဟါဒီးကိးက့ၤကလး ကွဲကလး ကိးကလး, သရၣ်တဂၤတဂၤဒီး မုာ်အီၣ်တၢ်ဂ့ၢ်တၢ်ကျိၤတလီၤဂာ်လၢစး, မုာ်အီၣ်ဝဲဒၣ်လၢ လ့ၣ်တနီၤ မုာ်အီၣ်ဝဲဒၣ်လၢဆီဒံၣ်တနီၤ, မုာ်အီၣ်ဟုစါတနီၤန့ၣ် ကိးကလး ကိးကဝံကလး, ဂဲၤလီၢ်ကိးကလး ကိးက့ၤကလးက့ၤ, က့အိၣ်လၢဒၢ က့အိၣ်လၢလီၢ် က့အိၣ်လၢအဂၤ တၢ်လီၢ်တၢ်ကျဲ က့အိၣ်ဒီးဖိ က့အိၣ်ဒီးမါ က့အိၣ်ဒီးပုၢ် က့အိၣ်ဒီးဝဲၢ် က့အိၣ်ဒီးမိၢ် က့အိၣ်ဒီးပၢ်န့ၣ် ဟါမံတဂ့ၤ ဟါဖျီတဂ့ၤ ဟါအိၣ်လၢမံလၢ်ဝဲပှၢ်ပူၤတဂ့ၤ စံးဒိၣ်ပှၢ်ပှၢ်ကျါတဂ့ၤ ထံကျိတဂ့ၤ ထံနၢ် တၢ်လူၢ်တၢ်ကြီတဂ့ၤညီ မ့ၢ်က့အိၣ်က့ၤဒီးကစၢ် နကလၤမ့ၢ်အိၣ်ဒီးကစၢ်ဒီး ဒ်သိး အိၣ်ဆူၣ်အိၣ်ချ့န့ၣ် ဘၣ်ဘျီတအိၣ်ဆူၣ်အိၣ်ချ့ဧါ, ပတဲကလၤဟါ အကဲတၢ်စူၢ်တၢ်နာ်ဒီးနမံၤဒီးက့, အန့ၣ်ဒၣ် ပလၢဆူၣ်ဆူၣ်စးဆူၣ် နံၣ်ဆၢလါဆၢဒ်သိးန့ၣ် ပကံၢ်စုတၢခီၣ် ကီက့ၤကလၤ ဒီးဃူဃူဖိးဖိးဒီးမိၢ်ဒီးပၢ်ဒီးဖံဒီးပုၢ်ဒီးပုၢ်ဒီးဝဲၢ်ဒီးမီၢ်စ့ၢ်ကီး ကံၢ်စုတၢခီၣ် ထူဖးစးမီၣ်ဒီး ဆူၣ်မုာ်စးမုာ်ကဲဂ့ၤကဲဘါ, အန့ၣ်တၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤလၢ ပှၤကူပှၤကညီဝဲဒၣ်လၢ ပကံၢ်စုတနံၣ်ခံဘျီ ထံဖဲလါခိၣ်, ထံဖဲလါခိၣ်, ထံဖဲန့ၣ်လၢအလိၤလၢအစးဒီး เดือนกุมภา လၢกุมภา တလ့ထံဖဲ လၢပမၤ เดือนกุมภา အန့ၣ်ပူၤလံ, လဲၤဒီးတုၤလၢ လါခိၣ်န့ၣ် ကယူၤ အိၣ်လၢကၠီၣ်တဲၣ်န့ၣ် ประมาณเดือนสิงหา လါခိၣ် เดือนสิงหา တၢ်လၢညါအံၤ တခဲအံၤ အါစံအါဃီဒီး အဂၤ ညါလဲၣ် ကံၢ်စုတၢခီၣ်လံ, မ့ၢ်ဒၣ် ဘၣ်မံမ့ၢ်အိၣ်ဘျုးလၢ်ကၢ်န့ၣ် ပတဲကလါန့ၣ် ဘၣ်လၢအိၣ်လၢဝံၤအိၣ်လၢခီဝဲကဲ မ့ၢ်ကီဝံၤခီတဲတဲလီၤ, အိၣ်လၢဝံၤအိၣ်လၢခီ ကလါဝံၤကလါခီန့ၣ် အိၣ်လၢဃဲဝဲကဲန့ၣ် ဃဲန့ၣ်ကမ့ၢ်ဂၤ နိဃဲဧါ, ဃဲန့ၣ်ကကဲဇုၢ်တကးက့, ဒ်သိးဇုၢ်ကယါထိၣ် ကလါန့ၣ် တတီတီန့ၣ် ဘၣ်လီၤ ပှၤ 37 ကးန့ၣ် မ့ၢ်ဒၣ်ကွဲးလၢဘၣ်ခါခါန့ၣ် အတလၢာ်ဘၣ်အိၣ်က့, အဂၤတတီန့ၣ် ဘၣ်တတီကစၢ်ကဲးဒ်သိး အိၣ်လၢလုၢ်လၢထါန့ၣ် ကီကဝါ ကီကလါ ဇုၢ်က့ကလါဇုၢ်လၢဝံၤန့ၣ် ကီက့ကလါကီလၢဝံၤန့ၣ် တနံၤနံၤဝံၤကွၢ်ကွံာ် ခံနံၤနံၤဝံၤကွၢ်ကွံာ်န့ၣ် ဝံၤကွၢ်ကွံာ်ဧါ ဆဲးထီၣ်အဖျိလၢပခီၣ်ထံးကလါဟဲက့ၤအမံၤဆံန့ၣ် အန့ၣ်ဘၣ်ဃးလၢဝံၤဝံၤဒီး ဂၤတဲဝံၤဒီး ခီဒီး ခီ ပကံၢ်စုတၢခီၣ်အိၣ်ဒီးမ့ၢ်တ့ဘျီဒီး အိၣ်ဒီးမ့ၢ်တိၢ်ဖံးမ့ၢ်တီဘျီ မ့ၢ်တီဘျီဝဲ မ့ၢ်တ့ဘျီ တမ့ၢ်မ့ၢ်တ့ဘျီဝဲ မ့ၢ်တီ မ့ၢ်တီန့ၣ် အကဲဒၣ်တၢ်ကီက့ၤကလါတခါက့န့ၣ် မ့ၢ်တီန့ၣ် ဇုၢ်က့ကလါမ့ၢ်တ့ဘျီ ကွဲက့ၤကလါမ့ၢ်တ့ဘျီ ဇုၢ်တနံၤနံၤ တက့ၤလီၤ ကွဲခံနံၤနံၤတက့ၤလီၤ မုၢ်ဆါတနံၤ ဘၣ်မုာ်ဘီ ကလါက့ၤဒီးစံဒီးဃီန့ၣ် အန့ၣ်ဘၣ်ဃးလၢ အဂၤ ကလါဒၣ်က့ ဆီန့ၣ် ကလါဆီဝဲမ့ၢ်ကလါဆီ ယုၢ်က့ကလါ ဆီဖိပံ ဆီဖိ ဆီန့ၣ်ဝံၤမ့ၢ် ဆီန့ၣ်အိၣ်ဒီးအဒိၣ်ဒီးအဆံးမ့ၢ်နီၤ ကလါ ပှၤညီလၢဘၣ်နီၢ်နီၢ် ကွဲကလါမးလၢဆီတဒိၣ်လၢအဆီဖိ ဒ်သိးပဒံဖိသၣ် ဘၣ်လီၤမၤဆီ ယုၢ်က့ကလါ ယုၢ်က့ကလါ ယုၢ်က့ကဝံ ဆီဖိပံ ကီက့ကလါဆီဖိပံန့ၣ် ယုၢ်က့တနံၤနံၤတက့ၤဒံး ကွဲက့တနံၤနံၤတက့ၤဒံးန့ၣ် လီၤဘၣ်မုာ်ဂ့ၤတနံၤနံၤန့ၣ် နံၤအံၤဒီး ကလါဟဲက့ၤ ဒၢဒိၣ်ဒၢဆံးလီၤန့ၣ် ကဆီဖိပံဒီး နဝံၤန့ၣ် မုၢ်ခီပတဲဝံၤလၢဝံၤန့ၣ် ကလါ ယုၢ်က့ကလါ တုၤလၢဝံၤ ဘၣ်နီၢ်နီၢ်တဲမဲာ်တဲးလဲးအိၣ်ဒီးက့ မဲာ်တဲးလဲးန့ၣ် ကဲထီၣ်ကလါတမံၤဒီးက့ ယုၢ်က့ကလါမဲာ်တဲးလဲးန့ၣ် ကွဲက့ကလါမဲာ်တဲးလဲး ယုၢ်က့တနံၤနံၤ တက့ၤဝဲ ကွဲက့တခံနံၤနံၤတက့ၤဝဲ မုၢ်ဆါတနံၤ အက့ၤစဲး ကလါဟဲက့ၤ ကၠိမဲာ်လဲၣ် ကၠိကွဲးဂၤ အန့ၣ် မဲာ်တဲးလဲးဒီးအိၣ်ဒီးက့ ထီန့ၣ် မုၢ်ခီတဲမ့ၢ်နီၤ ထီန့ၣ် မ့ၢ်ထီမံၤ ထီတံၢ် ထီဒၢ ပှၤထီန့ၣ် ယုၢ်က့ကလါယုၢ်လၢထီ ကီက့ကလါကီလၢထီန့ၣ် တနံၤနံၤထီမၤဆူလီၤ ခံနံၤနံၤထီမၤဆူလီၤန့ၣ် ဟံးထီၣ်ကွၢ်ဖုအထီကျီန့ၣ် ကလါဟဲက့ၤ ကၠိမ့ၢ်လီၤ. အန့ၣ်ထီၣ် မၤဂၤလၢထီၣ် အန့ၣ်လၢ ဘျုးလၢမံၤဘၢလၢ်ကၢ် လၢဘၣ်ဃးလၢတၢ်ကံၢ်ကၠုဘၣ်မံၤဘၣ်ကၢ်တကဲကလးဘၣ်ဒီး ဒ်သိးမ့ၢ်တ့ဘျီ မ့ၢ်တိၢ်ဖံးဧါန့ၣ် ကဲတၢ်အဂ့ၢ်အကျိၤခဲလၢာ် မ့ၢ်တၢ်ပူတၢ်ဖီ အန့ၣ်ဒီးအကဲတၢ်အဂၤ သုးက့ကဝံကလး ကီကဝံကလး အဃိဒီး နီၢ်ဘၣ်လၢ အဂၤ တၢ်စူၢ်တၢ်ပှီၤကစၢ်ခံနဲ ဟဲကဲ စၢ်ခံဖယါ ကဲ အဂၤ ဒ်သိးအံးဆၢကွၢ်ဆၢကဲ ပတၢ်ဂ့ၤတၢ်ဘၣ် မ့ၢ်လၢအဂၤ ပ ကံၢ်ကၠုတခီဒီး အံးဆၢကွၢ်ဆၢပှၤမ့ၢ်ဒီးပ အိၣ်မုာ်အိၣ်ခုၣ် ဘၣ်မုာ်စးဖှံကညါ အန့ၣ် ကလးအိၣ်ဖဲလဲၣ်ဖဲလဲၣ်ဒီးက့ၤ ကလးအိၣ်လၢ ဖဲလဲၣ်တီလီၤ ဘၣ်ဘျီအိၣ်လၢ လီၢ်ခုၣ်လီၢ်မၢ် ဖုစံပိာ်ဂီၤလၢထံကျိဘၣ်လၢ တၢ်လူၢ်တၢ်ကြီဧါ အန့ၣ်န့ၣ် အန့ၣ်ဒီး အကဲတၢ်ဂ့ၢ်တၢ်ကျိၤနီၤ အန့ၣ်ဘၣ်ဃးလၢတၢ်ဆၢကတီၢ်နံၤညါ တဲဘၣ်ဃးလၢအဂၤနီၤ ဘၣ်ဃးလၢ အဂၤ တၢ်ကံၢ်ကၠုတခီ တၢ်ကံၢ်ကၠုတခီ ဝဲဒၣ်ပှဲၤဒၣ်ဒ်န့ၣ် နဂၤတမိၣ်တိဒိၣ်တိကၠိ တဲစကံၢ်တဲစကီ ဘၣ်ဃးလၢ တၢ်ကံၢ်ကၠုတခီ န့ၣ် မၤသးဒ်လီၤ ဘၣ်လၢလုၢ်ဖိထါဖိအဂ့ၢ်အကျိၤဧါ လၢ အဒိဝဲဒုးအုၣ်ဝဲ အဘၣ်ဃးလၢတၢ်အိၣ်တၢ်ဆိး ဘၣ်လၢကဝံကလၤ တဲစ့ၢ်ကီး တဲသ့ၣ်ညါစ့ၢ်ကီးစ့ၢ် ဘၣ်ဃးလၢတၢ်ဆၢကတီၢ်နၤညါ မ့ၢ်တၢ်ဆၢကတီၢ်အိၣ်ဒ်ပမၤနၣ်ထံ 20, 20 ဘျဲၣ်ဒ် 23 နၣ်ထံ 24 နၣ်ထံ ဒီး မိၢ်တိဒိၣ် မ့ၢ်လၢတိဒိၣ်တိကၠိတဲစကံၢ်စကီ ဘၣ်ဃးလၢတၢ်ကံၢ်ကၠုတခီ ဘၣ်လိၣ်ဂီၤန့ၣ် ကအိၣ်တီတီဒံးဧါ လၢကံၢ်ကၠုတခီလိၣ်ဂီၤခဲတဂီၤ လဲၤတီလီၤစံၣ်လီၤဒီလီၤ ကံၢ်ဝံၤလံမၤသးဒ်လီၤ တၢ်နံၣ်ညါန့ၣ် တၢ်ကံၢ်ကၠုတခီန့ၣ် တပီဃူပီဖီနီၣ်က့ၤလၢၤဘၣ်နီၤ ဖိလံဘၣ်ဘျီက့ၤထီၣ်တညီ မ့ၢ်အအိၣ်ခွါ အညီတကး ဘၣ်ဘျီတန့ၢ်မၤလိမၤဒိတၢ်ဘၣ် တလဲၤဘၣ်လဲၤဘၣ် မၤလိ online ဒီးဖိလံအိၣ်ခီ မ့မ့ၢ်ဒၣ်ဆူညါအံၤ အအိၣ်ခီဒံခီ ဘၣ်ဂၤဒီး အတိၢ်ဘၣ်တနီၤ လဲၤဃ့ၢ်လဲၤဟးအသးတညီဘၣ်ဒီး မၤဒၣ်ဝဲ တဒူၣ်တထၢ တဒူၣ်တထၢတစံၣ်တဃီဒီး လၢထီၣ်ပှဲၤထီၣ်ဒံး မုာ်မုာ်ခုၣ်ခုၣ်ဒံးက့ၤ အဝဲအဂၤတအိၣ်ဧါ မ့ၢ်တအိၣ်ဒီး ပ ရၤလီၤ အဂၤအဆၢ လၢ အဂၤ ညါလဲၣ် တၢ်သးကွံာ်တဖျၢၣ် ကဘၣ်ကံၢ်ကၠုန့ၣ် ယကအိၣ်ဘျၢလၢဖျၢၣ် ယဃုတထံၣ်ဘၣ် ဘၣ်ဃးလၢ အဂၤ ညါလဲၣ် တၢ်သးကွံာ်ဘၣ်ဃးလၢကံၢ်ကၠုန့ၣ် ဟးဃုတထံၣ်လီၤက့ၤ အိၣ်ဘျၢလၢဖျၢၣ် မုၢ်ခီအိၣ်ဒီးဖျၢၣ်လံနီၤ ကံၢ်ကၠုခါလၢနီၣ်အ့ၣ်တၢ် တဖျၢၣ် ကံၢ်ကၠု တၢ်သးကွံာ်ကံၢ်ကၠုန့ၣ် ယကွၢ်ဒီးလၢ အဂၤ အီၣ်တၢ်လၢအိၣ်တဖျၢၣ်ကဲ အီၣ်ကံၢ်ကၠု ဟဲက့ၤကံၢ်ကၠုန့ၣ် ပှၤဒ် အမ့ၢ်အိၣ်ဃုမ့ၢ်ထံၣ် အဂၤ ပကအီၣ်ထီၣ်နၤ ဃုဒီးတထံၣ်လၢၤဘၣ် အီ ဟဲက့ၤကံၢ်ကၠုအံၤနီၤ.